န့ၣ်န့ၣ် တမ့ၢ်လၢ ပကတဲလဲၣ် လူၤဘါဝးဘျီန့ၣ်န့ၣ် ပ selfish ဘၣ်. လၢပယီၤမၤန့ၢ်တၢ်သဘျ့ဝံၤလီၢ်ခံန့ၣ်မ့ၢ် ပဒၢး ပမၤလဲလိာ်မ့ၢ်ဧါ, စးထီၣ်လၢကီၢ်ပယီၤမၤန့ၢ်တၢ်သဘျ့ဝံၤအလီၢ်ခံန့ၣ် ပှၤကညီနာ်က့သ့ၣ်န့ၣ် အကတဲာ်ကတီၤသးလၢကသူၣ်ထီၣ်လီၤဆီသး နာ်က့သ့ၣ်န့ၣ် ပဒၢး ပမၤ ပသံ ပကဲထီၣ်မုၣ်ကမဲဖိဃဲ ပမၤတၢ်မုာ်တၢ်ခုၣ် ပလဲၤထံၣ်လိာ်သး ယဲၢ်ဘျီဃုဘျီပမၤ နာ်က့ဟီန့ၣ် အဝဲန့ၣ် မ့တမ့ၢ်လၢတၢ်ဒုးတၢ်ယၤ ပကညီ တၢ်ဒုးတၢ်ယၤ တၢ်စုကဝဲၤကဲထီၣ်ဘၣ်န့ၣ် နမ့ၢ်မုၣ်ကမဲဖိဃဲလၢတၢ်ဒုးတၢ်ယၤတအိၣ်ထီၣ် မ့ၢ်ဘၣ်တၢ်စုကဝဲၤလၢအကဲထီၣ်ခဲအံၤန့ၣ် ဖု စုတကပၤန့ၣ် ပဒဲတသီၣ်ဘၣ်. တၢ်ဃိန့ၣ် လီၣ်ထီၣ်က့ၤကီၢ်ခိၣ်ပှၤအိၣ်ယံၤတၢ်န့ၣ် သွံၣ်တစဲးမၤမကၢ် တၢ်ဃိန့ၣ် ကလဲၤဝဲလၢ democracy လၢအတကျဲ နာ်က့ ပဝဲခါန့ၣ် ကီၢ်ဘူၣ်တၢ်ကညီ အခါအံၤဆါမးဘူၣ်တၢ်လီၤ, အခါအံၤဆါမးဘူၣ်တၢ်လီၤ နသံတစှၤလံဘၣ်. အဲၣ်ဒိးသံဒံးဧါ, အဲၣ်ဒိး အဝဲဒၣ် ဒုးအိၣ်ဖျဲၣ်ဒီး ပကညီအမုၣ် အဝဲဒၣ်မုၣ်ကမဲဖိဃဲဒံးဧါ, အိၣ်တ့ၢ်လံဆါဘူၣ်, မုၣ်ကမဲဖိဃဲလၢအိၣ်ထီၣ်န့ၣ် နဲဒၣ်မ့ၢ်ဝဲနလဲၤလၢန့ၣ် နအီၣ်ဘၣ်ကိၣ်ဒံး, ဖိဃဲလၢအိၣ်ဖဲအံၤ မုၣ်ကမဲလၢအိၣ်ဖဲအံၤန့ၣ် အဝၤသံ လၢတၢ်ဒုးတၢ်ယၤပူၤ အိၣ်တီၢ်က့ၤဒီးဖိခံဂၤသၢဂၤ, ပှၤဝဲ ပှၤဝၤအိၣ် ဖိဒၣ်န့ၣ်အီၣ်ဘၣ်ကိၣ်, အတဂၤ ဝၤတအိၣ်ဒီးဝၤသံ, ဖိဒၣ်န့ၣ်ဃ့အီၣ်ကိၣ်, မ့တမ့ၢ်ဘၣ်ဘၣ်ဃိဒုးဒိအီၣ်ဝဲအဖိလၢမ့ၤကိၢ်ဃီန့ၣ် ကွၢ်မုာ်ဧါတၢ်ဝဲန့ၣ်, မုာ်ဘၣ်ဒီး နကွၢ်မုာ်ဘၣ်ဒီး ကွၢ်တမုာ်ဘၣ်, ကွၢ်မ့ၢ်တမုာ်ဘၣ်န့ၣ် တူၢ်လိာ်နၤသ့လီၤ ယကွၢ်တမုာ်ဘၣ် အဃိန့ၣ်ခဲအံၤန့ၣ်